အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးဒီးယၤလၢ Karen Knowledge Talk Channel တနံၤညါအံၤ လၢအမ့ၢ်ဝဲဒၣ်လါကၠိၤသီ 10 2026 ဟါလီၤခီတၢ်ကစီၣ်ခံဘိတဘိန့ၣ်လီၤ. ဖဲအံၤန့ၣ် ယကတဲဝဲဒၣ်တၢ်ဂ့ၢ်တဘိအံၤလၢယဃုထၢဝဲဒၣ် တၢ်ဂ့ၢ်ခံခါလၢကဘၣ်ဃးဝဲဒၣ်ဒီး တၢတခါန့ၣ် Ukraine အတၢ်ဂ့ၢ် ခံခါတခါန့ၣ်ဒီး အံၣ်စရ့လးအတၢ်ဒုးလၢ Hezbollah တၢ်ဂ့ၢ်တစဲးဖိန့ၣ်လီၤ. ခီဖျိသးလၢတၢ်ကစီၣ်တအိၣ်အါဘၣ်အဃိသတးန့ၣ် ဒီးယဃုထၢဝဲဒၣ်ခံခါ ယပာ်ဖှိၣ်ဒီးပကတဲနီၢ်သးဖဲ အဆိကတၢၢ်န့ၣ်နီၤ ယကတဲန့ၢ်သု သမူသကိးသ့ၣ် အဝဲသုထံၣ်ဝဲဒၣ်လၢမ့ၣ်အူကဲၤထီၣ်မ့ၣ်အူအီၣ်တခါအံၤမ့ၢ်နီၤ, အတဲတၢ်မနုၤလဲၣ်ကဲ တနံၤညါအံၤတၢ်ကစီၣ်ပာ်ဖျါဝဲဒၣ်လၢ Moscow ပမ့ၢ်တဲလၢ Moscow ဝ့ၢ်ပူၤဆံးန့ၣ် တမ့ၢ်စ့ၢ်ကီးဘၣ် နာ်က့လၢအကၠီၤစူၤယံၤဝဲဒၣ် ဖဲအကံလိ အကၠီၤစူၤယံၤဝဲဒၣ်ဖဲအကံလိ 25 ကံလိမံၤဖဲန့ၣ်မ့ၢ်နီၤ လၢ Moscow န့ၣ် Ukraine ခးတၢ် Ukraine ခးဝဲဒၣ် drone Ukraine ခးဝဲဒၣ် drone လဲၤဘၣ်သံဝဲဒၣ် general တဂၤအံၤသ့နီၤ သုထံၣ်ဝဲဒၣ်ဖဲအံၤ အဝဲအမဲာ်သၣ်မၤသးက့ၤ အဝဲ အခးဝဲဒၣ်တမ့ၢ်ဘၣ် ကဲဝဲဒၣ်ဒ်သိးလၢ လဲၤဆဲးဝဲဒၣ် အလဲၤပာ်ဝဲဒၣ်မ့ၣ်ပိၢ်လၢအကါဖီလာ်နီၤ အကါန့ၣ် ကဲဝဲဒၣ် BMW ဒီးအိၣ်ဝဲဒၣ်ဒီးပှၤနီၣ်ကါဖိတဂၤ ဒီးအကစၢ်တဂၤ သုးခိၣ်တဂၤအံၤမ့ၢ်နီၤ အမံၤဝဲဒၣ်ဖဲအံၤ သုမ့ၢ်ကွၢ်ဝဲဒၣ်န့ၣ်နီၤ အကဲဝဲဒၣ် Russia အ Defense Ministry နီၤ တဂၤစ့ၢ်ကီး အမၤတၢ်လၢ department လၢဘၣ်ဃးလၢ တၢ်ဆှၢန့ၢ်ဝဲဒၣ်ကျိချံပှာ်သၣ်သ့ၣ်မတၤသ့ၣ်မ့ၢ်နီၤ Davydov နီၤ အဝဲဒၣ် Dmar Davydov, head of the missile and artillery department နီၤ ဘၣ်ဃးလၢကျိချံပှာ်သၣ်တၢ်ဆှၢဆူတၢ်မဲာ်ညါ အဝဲကဲဝဲဒၣ်မူဒါမ့ၢ်နီၤ အဃိဒီးမ့ၢ်ဝဲဒၣ်ပှၤတဂၤလၢဘၣ်ထွဲဘၣ်ဃးလိၤလိၤလၢတၢ်ဒုးလၢ Russia လဲၤဒုးဝဲဒၣ် Ukraine အဃိန့ၣ် Ukraine န့ၣ်ဒီးအဝဲ ကယဲၢ်မ့ၢ်စရီ blacklist ဝဲဒၣ်ပှၤမံၤပှၤသၣ်အိၣ်လၢစရီပူၤလၢအဝဲသ့ၣ်ကဘၣ်ခးသံ ကူၣ်သံသ့ၣ်တဖၣ်န့ၣ် အါတက့ၢ်ပှၤလၢအမူဒါလိၤလိၤဆူတၢ်ဒုးလၢ Ukraine န့ၣ်လီၤ. အဝဲ in charge လီၤမူဒါသ့ၣ်တဖၣ်န့ၣ် ဒီးမၤသံဝဲဒၣ်တဘျုးဂၤလံ မၤဝဲဒၣ်ဖဲဝ့ၢ်ပူၤဆူၣ်ဆူၣ်လီၤ လၢ Moscow အကပိာ်ကပၤဖဲန့ၣ်ဒီးတၢ်သံတဘျုးဂၤလံ ဒ်သိးလၢပသ့ၣ်ညါတ့ၢ်လၢပူၤကွံာ်အသိးမ့ၢ်နီၤ ဒီးလၢတနံၤညါအံၤန့ၣ် သံအါထီၣ်ဝဲဒၣ်အသီတဂၤတၢ်တဂၤအံၤစ့ၢ်ကီးန့ၣ်လီၤ. တဲဝဲဒၣ်အခီၣ်ထံးခါအီၤဒ်န့ၣ် တၢ်တသ့ၣ်ညါလီၤတံၢ်လီၤဆဲးဘၣ် မ့ၢ်မတၤမတၤမတၤ ဘၣ်ဆၣ်သနာ်က့ဖဲမုၢ်ကယကွၢ်တၢ်ကစီၣ်န့ၣ် confirm ဝဲဒၣ်လံမ့ၢ်နီၤ အဝဲ general တဂၤအံၤ သုးခိၣ်တဂၤအံၤ အသံဝဲဒၣ်သပှၢ်ကတၢၢ်လီၤ. ဒီးဝံၤအလီၢ်ခံန့ၣ် မ့ၢ်မတၤမၤမတၤမၤန့ၣ် Putin ဟ့ၣ်လီၤဝဲဒၣ်တၢ်ကလုၢ်လၢမၢပှၤ investigate ဝဲဒၣ် မ့ၢ်မတၤတဂၤ ကဲထီၣ်သးလဲၣ်ဒီးတကတီၢ်ဃီဖဲန့ၣ်ဝဲဒၣ် ဖီၣ်ချုးစ့ၢ်ကီးဝဲဒၣ်ပှၤဖဲတၢ်ကပိာ်ကပၤန့ၣ်ခံဂၤလၢ အဝဲသ့ၣ်ဆိကမိၣ်ဝဲဒၣ်လၢ ပှၤခံဂၤန့ၣ် ကဘၣ်မ့ၢ်ပှၤလၢအကူၣ်တၢ်ကဲန့ၣ်မ့ၢ်မ့ၢ်နီၤ သနာ်က့လၢလီၢ်ခံန့ၣ် အဝဲအံၤလၢအကါအူထီၣ်ဝဲဒၣ်မ့ၢ်နီၤ လၢလီၢ်ခံန့ၣ် Zelensky Ukraine အကီၢ်ခိၣ်တဲဖျါဝဲဒၣ်လၢအနီၢ်ကစၢ်လီၤမ့ၢ် ပဝဲဒၣ်ပအိၣ်ဒီးတၢ်ရဲၣ်တၢ်ကျဲၤလၢပမၤတၢ်ဒ်အံၤ ဒီးအဝဲဒၣ်မ့ၢ်ဒၣ်ပှၤလီၤ ခီပညီ အဝဲသ့ၣ်အတၢ်မၤလီၤမ့ၢ် take ဝဲဒၣ် response ပမၤဝဲဒၣ်န့ၣ်လီၤ. ဒီးပကမၤဒံးဆူမဲာ်ညါအါထီၣ်ဒံး အဃိန့ၣ် သမူသကိးသ့ၣ်ခဲကဲ ပမ့ၢ်က့ၤကွၢ်န့ၣ် အလီၤဂာ်ဒ်သိးလၢ Russia န့ၣ် တၢ်ဟဲက့ၤဘၣ်ကဒါက့ၤအဝဲသ့ၣ်န့ၣ် အါထီၣ်အါထီၣ်ဒီး အထဲပှဲၤတပီၢ်န့ၢ်အါအါလၢၤဘၣ်. လီၤဆီဒၣ်တၢ်လၢ Ukraine ဆှၢဃီၤ drone, Ukraine ဆှၢဃီၤမျိာ်, Ukraine ခးဃီၤတၢ်စုအအိၣ်န့ၣ် အဝဲသ့ၣ်ထဲဝဲဒၣ်တပီၢ်န့ၢ်အါအါလၢၤဘၣ်မ့ၢ် တဲဝဲဒၣ်ကဲန့ၣ် ဒီးဘၣ်မနုၤဃိလၢ Ukraine ခးလဲၤကိၢ်လီၤခဲကဲ ဘၣ်မနုၤဃိလၢတၢ်န့ၣ် တအဲၣ်ဒိးတဲယၤစးနီၢ်ခိၣ် နတအဲၣ်ဒိးမၤဝံၤတၢ်ဒုး နဃ့ပကီၢ်လဲၤလိာ် ပတဲနၤ ပတဃ့ဘၣ် ပတဟ့ၣ်နၤဘၣ် ဒီးနဃ့ပတဟ့ၣ်နၤဘၣ် ဒီးပတဲနၤဟဲဆ့ၣ်နီၤတဲ နတဆ့ၣ်နီၤတဲက့ဘၣ် ဒ်လဲၣ်ဒ်လဲၣ်အဃိန့ၣ်ဒီး ဖျါသးလၢ Ukraine အ skill နီၤ အတၢ်သ့တၢ်ဘၣ်လၢ အကံၢ်အစီန့ၣ်လၢ အကမၤဟးဂီၤဝဲဒၣ် Russia န့ၣ် သ့အါထီၣ်အါထီၣ်ဝဲဒၣ်ခီဖျိသးလၢအနီၢ်ကစၢ် အတၢ်စုတၢ်ကဝဲၤလၢတ့ထီၣ်ဝဲဒီး အနီၢ်ကစၢ်တၢ်ဆၢတဲာ်ဝဲဒၣ်လၢ ဆၢတဲာ်ဝဲဒၣ်သ့လၢကဘၣ်ခးဒၣ်ကံလိ 1000 2000 မ့ၢ်နီၤ. အဂ့ၢ်တခါစ့ၢ်ကီးလၢ အဝဲတဘၣ်ဆၢသၢအီၣ်ဝဲဒၣ်ပှၤ သိၣ်မှံၤလၢကီၢ်မုၢ်နုာ်သ့ၣ်တဖၣ်န့ၣ်ဘၣ်. အဃိသတးန့ၣ်ဒီး သိၣ်မှံၤသ့ၣ်တဖၣ်န့ၣ် အိၣ်ဒၣ်လၢဘၣ်ဆှၢက့ အဝဲန့ၣ် ကတ့ထီၣ်ဝဲဒၣ်လၢကစၢ်ဒီးကခးဝဲဒၣ်လီၤ တဘၣ်ဘျးစ့ၢ်ကီးဝဲဒၣ်သိၣ်မှံၤဘၣ်. အတမ့ၢ်ဝဲဒၣ် made in Europe, made in Germany, made in USA လၢၤဘၣ်မ့ၢ်နီၤ. မျိာ်လၢလဲၤယူၤသ့ၣ်တဖၣ်န့ၣ် ကဲဝဲဒၣ်အကစၢ်မျိာ်န့ၣ်လီၤ. ဒီးဖဲဖဲန့ၣ်န့ၣ် Germany န့ၣ် တဲဝဲဒၣ် တနံၤညါတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ Germany န့ၣ် ကြေညာလီၤဝဲဒၣ်လၢဟ့ၣ်မၤစၢၤဝဲဒၣ် Ukraine အါထီၣ်ကဒီးဝဲဒၣ် လၢ Euro စ့န့ၣ် အကကွဲၢ် 300 န့ၣ်လီၤ. Euro စ့အကွဲၢ် 300 လၢတၢ်စုတၢ်ကဝဲၤကျိချံပှာ်သၣ်လၢ Ukraine ကမၤမနုၤမၤမတၤမ့ၢ်နီၤ ခီဖျိတၢ်ဒုးအီၤတဝံၤဒံးဘၣ်န့ၣ် ဒ်သိးပတဲန့ၣ် သိၣ်မှံၤသ့ၣ်တဖၣ်န့ၣ် ကဘၣ်မၤစၢၤဝဲဒၣ် ဆဲးမၤစၢၤဝဲဒၣ်န့ၣ်လီၤ. တမၤစၢၤဘၣ်ဒုးတကဲထီၣ်ဘၣ် ဘၣ်မနုၤဃိလဲၣ် ကဘၣ်ဒုးဒၣ်ဒံးအဃိန့ၣ်ဒီး အဝဲလၢတၢ်ကစီၣ်ပာ်ဖျါဝဲဒၣ်ဒီး Crimea ပကတဲဝဲဒၣ် Crimea တၢ်ဂ့ၢ်တစဲးဖိကဒီး သမူသကိးသ့ၣ်ခဲကဲ Crimea န့ၣ် ဘၣ်ဒိဘၣ်ထံးဝဲဒၣ်သပှၢ်ကတၢၢ်လီၤ. ထံဖိကီၢ်ဖိကမျၢၢ်လၢအအိၣ်ဝဲဒၣ်လၢ Crimea န့ၣ် ခဲခဲန့ၣ် အဝဲသ့ၣ်တဲဝဲဒၣ်ကလဲၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးသိချါ energy သ့ၣ်တဖၣ်န့ၣ် နးနးကလဲာ်ခီဖျိသးလၢ Ukraine ခးဝဲဒၣ် အသိကျိ အ gas ကျိ သ့ၣ်တဖၣ်န့ၣ် အါထီၣ်အါထီၣ်ဘျီဒ်န့ၣ် တၢ်တလၢတလီၢ်လၢအဝဲသ့ၣ်အဂီၢ်လၢကဆှၢ ဘၣ်မနုၤလဲၣ် Crimea န့ၣ် အကဲဝဲဒၣ် ကိးတက့ၢ် ကိးတမ့ၢ်ဘၣ် ကဲကီၢ်တက့ၢ်န့ၣ် လၢ Ukraine တၢ်လၢ Russia ဟံးဝဲဒ်သိးပတဲထီဘိအသိးန့ၣ် Crimea တက့ၢ်န့ၣ် ဟီဒ်န့ၣ် အတကဲဘူးဒီးကီၢ်မိၢ်ပှၢ် Russia ကီၢ်မိၢ်ပှၢ်စ့ၢ်ကီးဘၣ်. အဃိန့ၣ် ပှၤဘၣ်ပိာ်ဃီၤဝဲဒၣ်တိၤ တိၤအိၣ်ဝဲဒၣ် Kerch ဘိ ဒီးတိၤလၢမဟါကအုအဖုၣ်တဘိလၢ Ukraine ဟးဂီၤဝဲဒၣ်ဟးဂီၤစ့ၢ်ကီး ဒီးကဲဘှီဝဲန့ၢ်န့ၢ်သ့ၣ်ညါဘၣ် သနာ်က့န့ၣ် တိၤအိၣ်ဒံးဝဲဒၣ်အထီတဘိလၢပကိးဝဲဒၣ်လၢ Kerch အဃိန့ၣ်ဒီး တၢ်စ့ၢ်ကီးနီၤ တၢ်မၤစၢၤသ့ၣ်သိချါသ့ၣ် တၢ်ဖိတၢ်လံၤသ့ၣ်လဲၤတုၤဃီၤဝဲဒၣ်လၢ Crimea န့ၣ် ကီထီၣ်ကီထီၣ်ခဲန့ၣ် ထံဖိကီၢ်ဖိန့ၣ် တဲဝဲဒၣ်လီၤဆီဒၣ်တၢ်သိန့ၣ် အဝဲသ့ၣ်ကန့ၢ်ဘၣ် အဝဲသ့ၣ်ကန့ၢ်လဲၤဘိဘၣ်ဝဲဒၣ်သိအဂီၢ်န့ၣ် ဘၣ်လဲၤရဲၣ်လိာ်သးဖးထီ လဲၤရဲၣ်လဲၤရဲၣ်န့ၣ် တဘျီမးဒီး ပှၤဒုးဘိအဝဲသ့ၣ်န့ၣ် တဂၤမးန့ၣ် အလံာ်ခံဆံလီၤ. စံးဒၣ်န့ၣ် ကါတခိၣ်မးအလံာ်ခံဆံလီၤ. နကါဒိၣ်ကါဆံးသ့ၣ်ညါဘၣ် ဒီးမ့ၢ်မီတီၤတုၤ ဒုတအိၣ်ဘၣ် ပှၤတပီၢ်နီၣ်မီတီၤတုၤဘၣ် တၢ်လီၢ်တကျါ တဒ်သိးလၢယိၤကီၢ်ဘၣ်. ဒ်သိးလၢယိၤကီၢ်ဒီး ပထံၣ်ဝဲဒၣ်ဖဲမဟါကအု သိတၢ်ဂ့ၢ်ကီအိၣ်ထီၣ်တဘျီဒီး မ့ၢ်မီတီၤတုၤ အမ့ၢ်ကါမနုၤဒီးလဲၤရဲၣ်လိာ်သးအိၣ်မ့ၢ်နီၤ. အအံၤတခါလၢတၢ်တမၤသးကြီကြီဘၣ် ဒီးတနီၤနီၤ ဒီးထံဖိကီၢ်ဖိကမျၢၢ်မးတကးဘၣ်တနီၤနီၤ ပှၤသုးဖိ စံးတၢ်န့ၣ် Russia သုးတနီၤနီၤ အဝဲသ့ၣ်ဟဲ post လီၤတၢ်လၢ social media ပူၤလၢ video clip အဝဲသ့ၣ်သးပှၢ်တၢ်သးထီၣ်တၢ်မ့ၢ်နီၤ လၢအဝဲတအဲၣ်ဒိးမၤတၢ်ဒုးလၢၤဘၣ် တအဲၣ်ဒိးဝဲဒၣ်လၢတၢ် ကမၤသးကဲအံၤလၢၤဘၣ်မ့ၢ်နီၤ. ဘၣ်မနုၤဃိလဲၣ် ခဲကဲဒ်သိးပတဲန့ၣ် တၢ်ဘၣ်ဒိဘၣ်ထံးန့ၣ် ဟဲက့ၤကဒါလၢအအိၣ်လံ တမ့ၢ်လၢ Ukraine ဘၣ်တူၢ်တဂၤဒီးယုၢ်တမ့ၢ်ဘၣ်မ့ၢ်နီၤ Russia နာ်က့ စးထီၣ်တူၢ်ဘၣ်ဝဲဒၣ်တၢ်လံန့ၣ်လီၤ. ဒီးသ့ၣ်ညါဘၣ် အဝဲလၢတၢ်ဒုးတၢ်ယၤမၤအသးမ့ၢ်နီၤ တမူတကိးသ့ၣ် ဒီး Ukraine ခးဝဲဒၣ်အမျိာ် Flamingo လၢကစၢ်တ့ထီၣ်ဝဲဒၣ်အကံလိ 1000, 2000, 3000 Flamingo န့ၣ် ခးန့ၢ်တုၤလၢကံလိ 3000 ညါ ဒီးအဝဲခးဝဲဒၣ်လီၤဆီဒၣ်တၢ် Russia အ gas အကျိၤ အသိကျိၤသ့ၣ်တဖၣ်န့ၣ် အါတက့ၢ်တၢ်သ့ၣ်တဖၣ်န့ၣ်လီၤ. အဃိန့ၣ်ခဲကဲန့ၣ် Russia ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် စးထီၣ်ဘၣ်ကွၢ်ဆၢၣ်မဲာ်ဒီးဘၣ်တူၢ်ဘၣ်ဝဲဒၣ်လၢ gas သိသ့ၣ်တဖၣ်န့ၣ် တအိၣ်လၢၤဘၣ် အါထီၣ်အါထီၣ်မ့ၢ်နီၤ. ဘၣ်မနုၤတၢ်လၢနအိၣ်လၢခူလၢဝ့ၢ်န့ၣ် မူကီၢ်သ့ၣ်တၢ်သ့ၣ်တဖၣ်မ့ၢ်တၢ်ရ့ဒိၣ်မး တမ့ၢ်ဒ်သိးနအိၣ်ကဆၢခိၣ်ဘၣ်နီၤ သိတအိၣ်ဘၣ်ဒီးကါတလဲၤတန့ၢ်လၢၤဘၣ်. Gas တအိၣ်တဘၣ်နဖီတၢ်တသ့လၢၤဘၣ်. မ့ၣ်အူတအိၣ်ဘၣ်ဒီး energy တအိၣ်ဘၣ်ဒီးနမၤတၢ်တသ့နီတမံၤလၢၤဘၣ်. အဝဲအံၤလၢ Russia စးထီၣ်တူၢ်ဘၣ်ဝဲဒၣ်လၢလၢအံၤတၢ်ကဲၤထီၣ်တခါအံၤန့ၣ် အဲၣ်ဒိးတဲဝဲဒၣ်လၢ Ukraine ခးဝဲဒၣ် Flamingo လၢ gas အကျိၤမ့ၢ်နီၤ, Russia gas အကျိၤန့ၣ်လီၤ. တၢ်လီၢ်လၢ Odesa နီၤ တဲဝဲဒၣ်ကန့ၣ် ဖဲဖဲန့ၣ်ဒီး ကနၤခါယၤခါလီၤ ဒ်သိးပတဲန့ၣ်နီၤ ခဲခဲယကလဲၤဝဲဒၣ်ဆူ တၢ်ကစီၣ်ပိာ်ထွဲတၢ်ခံလၢယသးတဲဝဲဒၣ်အံၣ်စရ့လးတစဲးဖိနီၤ ယကအိးထီၣ်ဝဲဒၣ်တၢ်ဂီၤမူတစဲးဖိ ဘၣ်မနုၤအဃိလဲၣ် အကဲဝဲဒၣ်လၢ ယကျိးဝဲဒၣ်တၢ်ဂီၤမူခံဘဲးအဃိန့ၣ် တမ့ၢ်ဝဲဒၣ်တဘဲးဃိဘၣ်. ကဲ ဖဲဖဲန့ၣ် သမူသကိးသ့ၣ် နကထံၣ်ဝဲဒၣ်ပှၤခံဂၤလၢအဂီၤဟဲဖျါထီၣ်ဝဲန့ၣ်နီၤ အမံၤဖဲန့ၣ် Mohammed Harazin နီၤ ဝဲဒၣ်မံၤဒီးလၢဖးတချုးဒီး Mohammed Harazin ဘျီဒ်န့ၣ် Kashta Jamasi တဂၤနီၤ eliminate ခံဂၤန့ၣ်သံဝဲဒၣ်လံနီၤ. တၢ်တခါန့ၣ် ဘၣ်ဃးဝဲဒၣ်လၢ Gaza ဘၣ်ဃးဝဲဒၣ်လၢ Hamas မ့ၢ်နီၤ. အံၣ်စရ့လးတနံၤညါအံၤ IDF သုးတဲဝဲဒၣ်မၤသံဝဲဒၣ် ပှၤခံဂၤအံၤ လၢမုၢ်ကအုသုထံၣ်ဝဲဒၣ်ဟဲဖျါထီၣ်ဒီးအမံၤန့ၣ် ပှၤခံဂၤန့ၣ် အမူဒါန့ၣ်မ့ၢ်တၢ်မနုၤလဲၣ် မ့ၢ်ဝဲဒၣ်ပှၤ တၢ်န့ၣ်မ့မ့ၢ်ပှၤကညီ ပှၤမၤမူဒါလၢ ဘၣ်ဃးလၢတၢ်ဆှၢကျိၣ်ဆှၢစ့ တၢ် transfer ကျိၣ် transfer စ့မ့ၢ်နီၤ. အဝဲဟံးမူဒါဝဲဒၣ်ကျိၣ်စ့လၢပှၤ Hamas သုးသ့ၣ်တဖၣ်န့ၣ်အဂီၢ်မ့ၢ်နီၤ. ဘၣ်မနုၤနဘၣ်ဆှၢန့ၢ်အဝဲသ့ၣ်စ့ နဘၣ် transfer န့ၢ်အဝဲသ့ၣ်စ့ ကပှ့ၤကျိချံကျိသၣ်ကမၤမနုၤမတၤသ့ၣ်တဖၣ်န့ၣ် ပှၤခံဂၤန့ၣ် အမူဒါ အဃိန့ၣ် တၢ်လၢပမၤတၢ်ဘၣ်ဃးလၢအပိၢ်စၢ်ဒ်သိးလၢ financial accounting တၢ်သ့ၣ်တဖၣ်န့ၣ် မူဒါဖးဒိၣ်စ့ၢ်ကီးလၢ Hamas သ့ၣ်တဖၣ်အဂီၢ်န့ၣ်လီၤ. ဘၣ်မနုၤဒီးပှၤတရၢအံၤ ပှၤတရၢအံၤဒီး ကဲဝဲဒၣ်ပှၤပူထီၣ်လီတၢ်ဖိ အဃိန့ၣ် ပှၤ sanction အဝဲသ့ၣ် ပှၤ ban အဝဲသ့ၣ်န့ၣ် ဘၣ်ဃးလၢ banking system သ့ၣ်နီၤသ့ၣ်န့ၣ် အနုာ်လီၤပီၣ်တန့ၢ်ဘၣ်. ဒီးအမ့ၢ်နုာ်လီၤပူၤပူၤဂၤပူၤဂၤန့ၣ် အဝဲသ့ၣ်ဆှၢန့ၢ်ဝဲဒၣ်ကျိၣ်စ့လၢ လၢအံၣ်စရ့လးဒုၣ်ဒါ Hamas သ့ၣ်တဖၣ်အဂီၢ်မ့ၢ်နီၤ. သနာ်က့တနံၤညါအံၤ အံၣ်စရ့လးဒုးဝဲဒၣ်အဝဲသ့ၣ်ခံဂၤန့ၣ်လံန့ၣ်လီၤ. ဒီးမ့ၢ်အိၣ်တ့ၢ်ပှဲၤဂၤန့ၣ် တသ့ၣ်ညါဘၣ်. ဒီးလီၤစှၤဝဲဒၣ်ဖးဒိၣ်အဃိန့ၣ် ကကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်လၢ Hamas သ့ၣ်တဖၣ်အဂီၢ်ဆူမဲာ်ညါ မ့ၢ်မတၤကဆှၢန့ၢ်က့ၤစ့ မၤက transfer န့ၢ်အကျိၣ်စ့လဲၣ်န့ၣ်လီၤ. တခါနီၤ ဒီးအဝဲပကတဲတ့ၢ်မးလၢ Ukraine အတၢ် sorry အံၣ်စရ့လးအတၢ်မၤနၢၤန့ၣ်လီၤ. ဒီးဖဲဖဲအံၤဟဲဖျါထီၣ်ဒီးတခါနီၤ တၢ်တခါအံၤဒ်န့ၣ် ကဲ အခါန့ၣ် ဘၣ်ဃးလၢ Lebanon နီၤ သမူသကိးနီၤ မ့ၢ် Lebanon တၢ်ဂ့ၢ်န့ၣ် ဒ်သိးပတဲအသိးလီၤ. ခဲခဲအံၤန့ၣ် အဝဲခီဖျိသးလၢ Lebanon Hezbollah ဒီးအံၣ်စရ့လးဒုးလိာ်သးအဃိန့ၣ်ဒီး ခဲခဲအံၤန့ၣ် Bibi ဒီး Trump န့ၣ် အဝဲမၤသးသးထီၣ်လိာ်သးနီၤ သးတဂ့ၤလိာ်သးအါအါဘၣ် ဒီး တၢ်ခးအီၤဒ်န့ၣ် ဆဲးလဲၤဒံးအသးဒ် ဆဲးလဲၤဒံးအသးဖီခိၣ်န့ၣ်ဒီး လဲၤဒံး ခးဒံးဒုးဒံးဒီး အဝဲလဲၤထံၣ်န့ၢ်ဝဲဒၣ် ဒုၣ်ဒါအတၢ်စုတၢ်ကဝဲၤအလီၢ်ဖဲဖဲအံၤန့ၣ်လီၤ. တၢ်လီၢ်လၢအကိးဝဲဒၣ်လၢ Nabatieh Nabatieh မ့ၢ်ဝဲဒၣ် Hezbollah ပာ်ဖှိၣ်ဝဲဒၣ် ဒုၣ်ဒါသ့နီၤ ဒုၣ်ဒါပာ်ဖှိၣ်ဝဲဒၣ်တၢ်စုတၢ်ကဝဲၤကျိချံမၤသၣ်သ့ၣ်တဖၣ်န့ၣ် ဒီးတဲဝဲဒၣ်လၢတၢ်လီၢ်အီၤဒ်န့ၣ် အတမ့ၢ်နီၢ်ဆါသုးအတၢ်လီၢ်ဘၣ်. သုးတၢ်လီၢ်တအိၣ်ဘၣ် ပှၤဒိၣ်န့ၣ် အဝဲဟးဂၤသးလၢ ဒ်သိးပတဲန့ၣ်မ့ၢ်နီၤ ကမျၢၢ်တၢ်သူၣ်ထီၣ်သ့ၣ်မတၤသ့ၣ်မ့ၢ်နီၤ ဒီးတဲဝဲဒၣ်လၢအိၣ်ဝဲဒၣ်လၢ ပှၤကမျၢၢ်ဖိအဟံၣ်ပူၤလီၤ. အတမ့ၢ်နီၢ်ဆါသုးတၢ်လီၢ် နမ့ၢ်ကွၢ်န့ၣ် အိၣ်ဒီးဖိသၣ်လီၢ်မံဒ်အံၤဖဲအံၤ ဒီးဆိသးမ့ၢ်သုးတၢ်လီၢ်ဒီးဖိသၣ်လီၢ်မံတအိၣ် မ့ၢ်အဝဲသ့ၣ်ကစၢ်ဖိဒီးပတီၢ်တဘၣ်ယံၤဘၣ်. သနာ်က့ဒီးတဲဝဲဒၣ်လၢ IDF ဒီးတဲဝဲဒၣ်လၢတၢ်စုတၢ်ဝဲၤသ့ၣ်တဖၣ်သုထံၣ်ဧါနီၤ အဝဲအံၤဒုၣ်ဒါတၢ်ဟူးတၢ်ဂဲၤအိၣ်ဒံးအိၣ်ဒီဒူၣ်တုၤ ပကထဲးဂံၢ်ထဲးဘိဒုၣ်ဒါသ့ၣ်တဖၣ်န့ၣ်လီၤနီၤ နတြီဝဲလၢ ပတုာ်တၢ်ဒုးတသ့ဘၣ် အဝဲအံၤလၢဒုးနဲၣ်ဖျါဝဲဒၣ် evidence မ့ၢ်နီၤ ပမၤန့ၢ်ဝဲဒၣ်ဒုၣ်ဒါတၢ်စုတၢ်ဝဲၤ ဒီးအဝဲသ့ၣ်သူအီၤဝဲဒၣ်ကမျၢၢ်ဟံၣ်ဖိဃီဖိအဟံၣ်သ့ၣ်တဖၣ်န့ၣ် တၢ်လီၢ်တၢ်ကျဲန့ၣ်လီၤ. ပဘၣ်ဟူးပဘၣ်လဲၤပဘၣ်ယါဝဲဒၣ်န့ၣ်လီၤနီၤ. ဒီးလၢတၢ်ဒုးပျီအပူၤန့ၣ် သမူသကိးသ့ၣ် ဒ်သိးပတဲန့ၣ် အဝဲ အံၣ်စရ့လးထီၣ်န့ၢ်ဝဲဒၣ် Lebanon အတၢ်သူၣ်ထီၣ်လၢခံလၢပျၢၤ လၢအနံၣ်900 လၢပကိးဝဲဒၣ် အဝဲ Beaufort မ့ၢ်နီၤ Beaufort တၢ်လီၢ်တတီၤန့ၣ်ဝံၤအလီၢ်ခံန့ၣ် တၢ်ဒုးဆူၣ်ထီၣ်ဝဲဒၣ် မ့ၢ်ဝဲလၢ Hezbollah နာ်က့ တဲဝဲဒၣ်တအိၣ်ဃိဒိၣ်ဘၣ်နီၤ Hezbollah နာ်က့န့ၣ် တခူၣ်လဲၤကူလီၤနီၤ ဝဲခးဆၢဝဲဒၣ်အံၣ်စရ့လး အံၣ်စရ့လးထီၣ်ခး နခးယၤခးအဖီခိၣ်န့ၣ်ဒီး ခဲကဲတၢ်ဒုးဆူၣ်မး သမူသကိးသ့ၣ် ဖဲလၢပှၤတဲဝဲဒၣ် Iran ဒီး အမဲရကၤတဲတၢ် negotiation နီၢ်ခိၣ်အဆၢကတီၢ်န့ၣ် Iran လဲၤတဲဝဲဒၣ်လၢတၢ်ဘၣ်မၤ လၢတၢ်ဒုးဝဲဒၣ်လၢ Hezbollah ဘၣ်ဆၣ်သနာ်က့အဖၢမုၢ်န့ၣ် ပှၤခးဝဲဒၣ်ဆူၣ်န့ၢ်ဒံးအလီၢ်ဒံး နထီၣ်လူၢ်ယၤထီၣ်လူၢ်ခဲကဲန့ၣ် ခးလိာ်သးကၢ်ရၣ်လၢအဝဲဒၣ် Lebanon န့ၣ် အဃိန့ၣ် ဖျါသးဒ်သိးလၢ အံၣ်စရ့လးလဲၤဝဲဒၣ်ဒ်သိးလၢအတၢ်တိာ်လိၤလိၤ ဒ်သိးပတဲန့ၣ်မ့ၢ်နီၤ အတၢ်ပညိၣ်ဝဲဒၣ်လိၤလိၤ ဘၣ်ဃးလၢ Hezbollah နာ်က့န့ၣ် ကထဲးဂံၢ်ထဲးဘိဝဲဒၣ် ပကိးဝဲဒၣ်တၢ်လီၢ်လၢ Beaufort န့ၣ် တၢ်တတီၤန့ၣ် မုာ်မးန့ၣ် ကွၢ်စီအိၣ်လၢတၢ်ဖျိခိၣ်န့ၣ်မ့ၢ်နီၤ ပှၤတၢ်ဒုးတၢ်ယၤတအိၣ်ဘၣ်ဆၢကတီၢ်န့ၣ် ပှၤလၢအလဲၤဟးဘၣ်န့ၣ် လဲၤဟးကသူၣ်ကသီအဝဲသ့ၣ်လဲၤဒိတၢ်ဂီၤနီၤ နကွၢ်တၢ်ဖျါလၢပပာ်လၢပပာ်အဃိန့ၣ် မ့ၢ်ဝဲဒၣ်တၢ်လီၢ်လၢအဘၣ်လၢအံၣ်စရ့လးအဂီၢ်တခါစ့ၢ်ကီး လၢကွၢ်စိတၢ်ဖျါဝးဝးလၢဒုၣ်ဒါတၢ်ဟူးတၢ်ဂဲၤလၢအဝဲလဲၤဆီလီၤသးဖဲမ့ၢ်အဃိန့ၣ် ဒ်သိးပတဲန့ၣ် အံၣ်စရ့လးမၤန့ၢ်ဝဲဒၣ် တၢ်လီၢ်လၢ Lebanon န့ၣ် 20%ဃၣ်ဃၣ်လံ တလၢဝဲဒၣ်ထံကျိ Litani လံ ဒီးအဝဲကထီၣ်ဝဲဒၣ်ဆူမဲာ်ဆူမဲာ်ညါဒံး ဒ်သိး ကမၤဝဲဒၣ်တုၤလၢ Hezbollah အလၢာ်မ့ၢ်မ့ၢ်နီၤ အဃိဒီးမ့ၢ်ကလၢာ်အခါဖဲလဲၣ်ဘျီ ပတသ့ၣ်ညါဘၣ် ဘၣ်အိၣ်ခိးကနၣ်ထွဲဒီးဝဲဒၣ်အခံတထံၣ်ဒီးန့ၣ်လီၤ. ဒီးလၢတၢ်ဂ့ၢ်ဒ်အံၤအဖီခိၣ်န့ၣ်ဟီဒုဒီး ဘၣ်ထွဲဘၣ်ဃးဒီး Iran တၢ်ဒုးဟီန့ၣ် ဒ်သိးပတဲန့ၣ် လၢအံၣ်စရ့လး ကီၢ်ခိၣ် Netanyahu ဒုး အဝဲတဲဝဲတထံၣ်လီၢ်လီၢ်လီၤ. ပျဲဝဲဒၣ် Iran ဟံးဝဲဒၣ် nuclear တသ့ဘၣ်, ပၢဝဲဒၣ် nuclear တသ့ဘၣ်, တသ့ဘၣ်လၢၤတက့ၢ်လီၤ. အဃိန့ၣ်န့ၣ် မ့ၢ် Iran မ့ၢ်ပတုာ်တၢ်တခးဒီး Hezbollah လၢ Lebanon ခဲခဲန့ၣ်က့န့ၣ် ပတုာ်တသ့ဘၣ်. အဝဲနမ့ၢ်မၤက့န့ၣ် အခီပညီအိၣ်ဝဲလၢသမူသကိးသ့ၣ်နီၤ, နဆိကမိၣ်ဆိဝဲ Iran လီၢ်ကီက့ နမၤက့န့ၣ် တကဲထီၣ်ဘၣ် သမူသကိးသ့ၣ် တကဲထီၣ်ဘၣ်, တၢ်နဒုးလိာ်နသး နထီၣ်ဒုၣ်ဒါသး နကဘၣ်ဒုးလီၤ. သနာ်က့လၢအဝဲတၢ်န့ၣ် ဒ်သိးပတဲန့ၣ် အဝဲလဲၤဘျးလိာ်သးလၢတဂၤကစၢ် benefit, တဂၤကစၢ် benefit ခဲခဲန့ၣ်က့ ကီၢ်ခိၣ် Donald Trump နာ်က့န့ၣ် ဂုာ်ကျဲးစၢးဝဲဒၣ်စ့ၢ်ကီးဒီးလၢ Iran နာ်က့ဒီး တၢ်ဟူးတၢ်ဂဲၤအိၣ်ဒံးစ့ၢ်ကီးဝဲဒၣ်, မ့ၢ်ကနၣ်ဘၣ်န့ၣ် နခးယၤကခးအဃိန့ၣ် သမူသကိးသ့ၣ် တၢ်အိၣ်သးလၢ Middle East ခဲန့ၣ် အတဂၢၢ်တကျၢၤဒံးဘၣ်. ဒီးဒ်သိးပတဲ ပမုၢ်လၢ်ဝဲဒၣ်လၢတၢ်ဒုးကဝံၤန့ၣ် လီၤဂာ်လၢပကွၢ်စိဝဲဒၣ် positive တၢ်ပူၤမုၢ်လၢ်တဖျါနီတပူၤနီတလိၣ်ဒံးဘၣ်မ့ၢ်နီၤ, အိၣ်လၢတၢ်အိၣ်သး တမ့ၢ်တၢ်အိၣ်သးလၢအအိၣ်ဖျါဝဲဒၣ်ဂ့ၤဂ့ၤဒံးဘၣ်. အဃိန့ၣ် ပကကွၢ်လၢအံၣ်စရ့လးဒုးကမၤဝဲဒၣ်သပှၢ်တၢၢ်လီၤ. ဒ်လဲၣ်ဒ်လဲၣ်ဂ့ၤအီၤဒ်န့ၣ် အဝဲကခးဝဲဒၣ် Iran အသီတဘျီကဒီး အသီတဘျီ အသီခံဘျီသ့ၣ်ညါဘၣ်မနုၤလဲၣ် as long as Iran nuclear မ့ၢ်တဟးဂီၤဘၣ်န့ၣ် အံၣ်စရ့လးတအိၣ်ပတုာ်ဘၣ်မ့ၢ်နီၤ. အဝဲအံၤလဲၤဘၣ်ထွဲဘၣ်ဃးလၢတၢ်ဒုး Middle East အသိးန့ၣ်လီၤ. လၢပတဲဘၣ်နသးသမူသကိးသ့ၣ် ကိးဂၤဒဲးဒီး ဒိကနၣ်ဝဲဒၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးန့ၣ်လီၤ.